Hello, hello. ထါညါယသးအိၣ် တဲလီၤဘၣ်ဃး တၢ်ဂ့ၢ်တၢ်ကျိၤလၢပဝဲဒၣ်ထံဂုၤသီနီၤ, ထံဂုၤသီတၢ်အိၣ်ဖှိၣ် ဒီးတမ့ၢ်တၢ်အိၣ်ဖှိၣ်သ့ၣ်တဖၣ်နာ်က့, သးအိၣ်ဆၢဂ့ၤဆၢဝါဘၣ် ထံဂုၤသီတၢ်အိၣ်ဖှိၣ်ဖိလၢ လဲၤဆူထံဂုၤကီၢ်ဂၤ တၢ်လီၢ်ကိးတီၤဒဲး, ထံကီၢ်ကိးဘ့ၣ်ဒဲးနီၤ, ထံဂုၤသီတၢ်အိၣ်ဖှိၣ်ဖိလၢအတုၤလၢထံဂုၤကီၢ်ဂၤကီၢ်တဘျုးဘ့ၣ်, ယသးအိၣ်ဆၢဂ့ၤဆၢဝါဘၣ်သုဝဲ, ဒီးယပှၤကလုာ် ခဲလၢာ်နီၤ လၢအမ့ၢ်ကညီကလုာ်, မ်ကစၢ်ယွၤ ကဆိၣ်ဂ့ၤဆိၣ်ဝါဘၣ်သုဝဲကိးဒံကိးနီၢ်ဂၤဒဲးန့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. ထါညါအံၤ လီၤဆီဒၣ်တၢ်ယက ဃ့ဝဲတၢ်မၤစၢၤတခါနီၤ, ယကဃ့ဝဲတၢ်မၤစၢၤတခါလၢယပှၤထံဂုၤသီဖိ သ့ၣ်တဖၣ်လိၤလိၤလီၤ. လၢယၤယမ့မ့ၢ်သ့ၣ်ညါလီၤသး ယၤပှၤထံဂုၤသီဖိ, မုၢ်တနံၤဒ်ယကက့ၤဟးတုၤက့ၤလၢယ တၢ်အိၣ်ဖှိၣ်ပူၤတဘျီဒ် ယကက့ၤဟးလိာ်ကွဲကသုၣ်ကသီ, မ့ၢ်က့ၤ ဟးအီၣ်ဘုသီခိၣ်, က့ၤဟးတၢ်အိၣ်ဖှိၣ် တၢ် Christmas တၢ်အိၣ်ဖှိၣ်နီၤ, တၢ်တီတၢ်မုၢ်လၢ်ကွၢ်စိမ့ၢ်အိၣ်ဒ်န့ၣ်န့ၣ် ခဲအံၤယလိၣ်ဘၣ်တၢ်မၤစၢၤတခါ ဒ်တၢ်ဂ့ၢ်ဖျါလၢထးအသိးလီၤ. ခဲအံၤ ယဒိးန့ၢ်ဘၣ်လံာ်တဘ့ၣ်လၢ တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်နဲၣ်ရွဲၣ်နီၤ, ထံဂုၤသီ တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်သူၣ်ကံၢ်သးပှၢ်သ့ၣ်တဖၣ်နီၤ, တၢ်အိၣ်ဖှိၣ်နဲၣ်ရွဲၣ်ကွဲးထီၣ်န့ၢ်ယၤလံာ်တဘ့ၣ် လၢအဝဲသ့ၣ် မၢယမၤစၢၤသ့ၣ်ဝဲဒၣ်လၢ အဝဲဒၣ်တၢ်ဆီၣ်ထွဲမၤစၢၤဘၣ်ဃးလၢ ပကသူၣ်ထီၣ်က့ၤဝဲဒၣ် တဂၤဘှဲမ့ၢ်နီၤ, တဂၤဘှဲန့ၣ် လၢအပူၤကွံာ်လၢညါန့ၣ် ပမၤဝဲတဂၤဘှဲန့ၣ် အဝဲဒၣ် အါဒၣ်တၢ်တက့ၢ်လၢပ လဲၤကျီဝၣ်, ကျီဝၣ်ပတ့ထီၣ်ဝဲမါဒၣ်န့ၣ်နီၤ, မါဒၣ် ပယီၤကိးဝဲမါဒၣ်, ပကွံာ်ထီၣ်ခိၣ်ဒုးလၢအဝဲဒၣ် သဲးလၣ်ဃီလၣ် လၢ တၢ်ရၢန့ၣ် ပမၤခုၣ်ထီၣ်လၢတၢ်ရၢန့ၣ်လီၤ. အဃိန့ၣ်ဒီး ပမၤတနံၣ်ဂီၢ်တနံၣ်ဂီၢ်ယါန့ၣ်လီၤ. အဃိန့ၣ် ခီဖျိလၢ တနံၣ်ဂီၢ်တနံၣ်ဂီၢ်ယါန့ၣ် တပဲၢ်ပါယ့ၣ်နီၤ. အဃိန့ၣ်ဒီး စိၤဆၢကတီၢ်လဲၤထီၣ်လဲၤထီဒီး ပကမၤယ့ၢ်လၢလဲၤထီၣ်လဲၤထီယ့ၢ်တကဲး. အဃိန့ၣ်ဒီး သးခုဒိၣ်မး တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်သူၣ်ကံၢ်သးပှၢ် တၢ်အိၣ်ဖှိၣ်ကမံးတံာ်သ့ၣ်တဖၣ် ဒီး အဝဲသ့ၣ်ဆဲးကျိးဆဲးကျၢဒီးယၤဒီး မၢကျဲးစၢးအီၤ တၢ်ဆီၣ်ထွဲမၤစၢၤလၢပကတ့ထီၣ်ဝဲဒၣ် တၢ်အီၣ်မ့ၤလီၢ်နီၤ, မါဒၣ်တၢ်အီၣ်မ့ၤလီၢ်, တၢ်အီၣ်မ့ၤလီၢ်တဖျၢၣ် တၢ်အိၣ်ဖှိၣ် ဒီး ဒိၣ်က့ၤ ခံမံၤတမံၤအီၤဒီး ပကတဲယၤလဲၣ် ဒီးတမှံၤတပျီၤဒီး တနံၣ်တနံၣ်ဒီးဟဲပှၤကညီလၢအကထိ, အဃိန့ၣ်ဒီး လၢာ်တၢ်လီၢ်ဒီးလဲၢ်က့ၤ, အဃိန့ၣ်ဒီး တၢ်အီၣ်မ့ၤလီၢ်န့ၣ် ပကဘၣ်တ့ထီၣ်က့ၤဒီး ပမ့ၢ်မၤလၢ ကိးမုၢ်နံၤဒဲးသုပတဘၣ်တ့လၢၤတဂ့ၤန့ၣ်ဒီး ပကတ့ထီၣ်က့ၤ မိၢ်မိၢ်နီၢ်နီၢ်ဒီးအဒါဒီး ပကဒါလၢဘံလၣ်မံၤ ခိၣ်ဒုးအီၤဒီး ပကမၤလၢထးဝါမ့ၢ်နီၤ, အဃိန့ၣ် ဒီးခံမံၤတမံၤ အထူၣ်အတၢၢ်အပီၤတီမနုၤဒုး တၢ်ရၢဒုးဘၣ်လီၤနီၤ, ပကဘၣ်မၤလၢသံၣ် လၢအကျၢၤက့ၤတရၢ, ဒီးအဃိန့ၣ် တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်သူၣ်ကံၢ်သးပှၢ်ဒီးဒွးဝဲဒၣ် ကလီၤလၢဝဲဒၣ်စ့အကလီၢ် 200 ဘျဲၣ်နီၤ, ကလီၤလၢဝဲစ့အကလီၢ် 200 ဘျဲၣ်အဃိန့ၣ် အဝဲသ့ၣ်ဂီၤန့ၣ် လိၣ်ဘၣ်ဝဲဒၣ် ပတၢ်တိစၢၤမၤစၢၤ လၢပှၤထံဂုၤသီ ပဝဲပှၤထံဂုၤသီလၢအလဲၤတ့ၢ်လၢကီၢ်ချၢသ့ၣ်တဖၣ်, မၤသးဒီးကီၢ်ချၢဒီး ပမ့ၢ်ဘၣ်တဲဒီးကဝဲကၠီဒုးစဲးနီၤ, အဃိန့ၣ်ဒီး ဖံးတသ့မၤတသ့ဘၣ်ဒုး တမ့ၢ်က့ဘၣ်. ခီဖျိလၢအိၣ်ဒီးပတၢ်ဖံးတၢ်မၤဒီး ပဘၣ်ဆိၣ်ဂ့ၤလၢကစၢ်ယွၤဒီး ကစၢ်ယွၤလုၢ်အီၣ်လုၢ်အီပှၤကိးမုၢ်နံၤဒဲး, ပှဲၤဒီးတၢ်ဆိၣ်ဂ့ၤဆိၣ်ဝါအလၢပှဲၤလီၤမ့ၢ်နီၤ ယအဲၣ်ဒိးတဲ. အဃိန့ၣ် မ့မ့ၢ်လၢတၢ်အိၣ်ဖှိၣ်ဖိ လၢထံလီၢ်ကီၢ်ပူၤလၢသဝီန့ၣ် လၢထံကသီသဝီန့ၣ် တၢ်အိၣ်ဖှိၣ်ဖိတဂၤန့ၣ် အဝဲဒၣ် အဝဲသ့ၣ်သးမၤဝဲဒၣ်ယဲၢ်ကလးနီၤ, စ့ပယီၤ, စ့ပယီၤယဲၢ်ကလး အဝဲသ့ၣ်သုသးမၤဝဲဒ်န့ၣ်, သနာ်က့အီၤန့ၣ် တနီၤဒုဒီးကန့ၢ်ဝဲ တနီၤဒုတန့ၢ်ဘၣ်. နအိၣ်လၢကီၢ်ပယီၤစ့ယဲၢ်ကလးလၢနဂီၢ်မ့ၢ်တၢ်ကီတၢ်ခဲဒိၣ်မး. အဃိန့ၣ် နတူၢ်ငါတနံၤမးန့ၢ်နွံမၢဃိးမၢလီၤ, ယဲၢ်မၢဃုမၢနွံမၢဃိးမၢလီၤ. အဃိန့ၣ် နမၤတၢ်တသ့နီတမံၤဘၣ်. အဃိန့ၣ် စ့လွံၢ်ကလးယဲၢ်ကလး နကဘၣ်ကုာ်လီၤသးဖးနး, ဒီးအီဒီးအီဒီးနကဘၣ်စူးတဘၣ်ဟ့ၣ်အဃိန့ၣ်, ဒီးဖဲန့ၣ်ဒီး သနာ်က့န့ၣ် အဝဲသ့ၣ်ဒုးမၤဝဲလၢလၢပှဲၤပှဲၤလီၤ. အဃိန့ၣ် မ့ၢ်သ့မ့ၢ်ဘၣ်အီၤန့ၣ် အဝဲသ့ၣ်တဲဝဲဒၣ်လၢ လါ November, November December န့ၣ် ကတ့ဝဲလီၤ. မ့မ့ၢ်ယသးန့ၣ် လါ November န့ၣ် ပကစးထီၣ်တ့လီၤနီၤ. ပကစးထီၣ်တ့လါ November န့ၣ် ပကစးထီၣ်တ့လီၤ. အဃိန့ၣ်ဒီး ထံဃဲသၣ်လီၤစှၤထီၣ်ဘျီဒီး ကစးထီၣ်တ့လီၤဒီး လါ January ဒီး ပဆၢလၢကဝံၤလီၤမ့ၢ်နီၤ. ဒီးဖဲဘၣ်န့ၣ်ဒီးတဘျီဃီဒီး ဒီးဘုသီခိၣ်ဒီး တမှံၤတပျီၤကဟဲအီၣ်ဘၣ်က့ၤဒၣ်ဝဲတၢ်လၢ ပတၢ်အီၣ်မ့ၤလီၢ်မ့ၢ်နီၤ, တၢ်အိၣ်တဲဒုးသ့ၣ်ညါသုဒ်န့ၣ်. အဃိန့ၣ် ကဖးပၠးအံၤသုလၢလံာ်တဘ့ၣ်, အဝဲအံၤဘၣ်ဃးလၢ ထံကသီ တၢ်အိၣ်ဖှိၣ်လီၤနီၤ. အဝဲဒၣ် ဆူတၢ်ဂ့ၢ်နီၤ, ဆူတၢ်ဂ့ၢ် တၢ်သူၣ်ထီၣ်က့ၤတၢ်အီၣ်မ့ၤလီၢ်နီၤ, တၢ်အီၣ်မ့ၤလီၢ် အဆိစံးဘျုးဘၣ် ဒီပုၢ်ဝဲၢ်မိၢ်ပၢ် သရၣ်သမါကိးဂၤ လၢကီၢ်ချၢ မ်ကစၢ်ယွၤ ကမ့ၢ်သုဂံၢ်သုဘါ တဲဝဲဒၣ်နီၤ. ထီဘိတက့ၢ်. မ့ၢ်ပတၢ်ဆၢဂ့ၤဘၣ်သုကိးဂၤလီၤ. သုမ့ၢ်တ့ၢ်ပှၤသ့ၣ်တဖၣ်လၢအဆီၣ်ထွဲတ့ၢ်လံ ပမိၢ် ပမိၢ်ခရံာ်တၢ်အိၣ်ဖှိၣ်လၢတၢ်ကိးကပၤဒဲးအဃိ ပစံးဘျုးဘၣ်သု ပစံးဘျုးဘၣ်သုကိးဂၤဒဲးလီၤ. 2023 နံၣ် ပအိၣ်ဒီးတၢ်တိာ် လၢပကသူၣ်ထီၣ်တၢ်အီၣ်မ့ၤလီၢ်အဃိ ပဃုထၢ ပဃုထၢထီၣ် ပဃုထၢထီၣ်စ့ၢ်ကီးကမံးတံာ်ဃုကျိၣ်စ့ လၢတၢ်သူၣ်ထီၣ်အဂီၢ် လၢတၢ်သူၣ်ထီၣ်အဂီၢ်လၢပတၢ်အိၣ်ဖှိၣ်အပူၤ ဒီးကီၢ်ချၢစ့ၢ်ကီးန့ၣ်လီၤ. ပဟ့ၣ်မူဟ့ၣ်ဒါစ့ၢ်ကီး သးပှၢ်နီၤ, နီၢ်ကီၢ်န့ၣ်ယၤလီၤနီၤ, ဖုကစၢၢ်မ့ၢ်နီၤ, ပှၤဟ့ၣ်မူဟ့ၣ်ဒါယၤ, နာ်က့ယဲ ယမၤတဘၣ်ဘၣ်တၢ်လၢတၢ်အိၣ်ဖှိၣ်သူၣ်ကံသးပှၢ်မတၤရၢတၢ် တကျၢၤဘၣ်ယၤအံၤ, နာ်က့ပှၤဟ့ၣ်မူဟ့ၣ်ဒါဒီးဘၣ်မၤနီၤ, အဝဲ လၢကမၤသကိးတၢ်ဒ်ကမံးတံာ် ဃုကျိၣ်စ့တဂၤအသိးန့ၣ်လီၤ. ပနာ်ဒီး ပဆၢမုၢ်လၢ်လၢ ပဆၢမုၢ်လၢ်စ့ၢ်ကီး လၢသုကမၤသကိးတၢ်ဒီးပှၤန့ၣ်လီၤ. တဲဝဲဒၣ်နီၤ, အဝဲန့ၣ် ဒီးဟ့ၣ်မူဟ့ၣ်ဒါ ယဲယမၤမူမၤဒါတဘၣ်ဘၣ်နာ်က့ ယတဲလီၤမ့ၢ်ဝံၤဒီး ပှၤမ့ၢ်မၤထွဲဒီးမၤနီၤ, နာ်က့မ့ၢ်တမၤထွဲဘၣ်နာ်က့ ယဲဒုးယကစၢ်ဂီၢ်ယမၤလၢပှဲၤလီၤ, နာ်က့ယမၤတန့ၢ်ဧါမး, ယစံအိၣ်ပာ် special လီၤလၢပှၤန့ၣ်, ယဆိကမိၣ်ယကျီၢ်ပှ့ၤမ့ၢ်န့ၢ် ယကမၢပှၤဟ့ၣ်လီၤန့ၢ်ယၤဖဲန့ၣ် ယဲၢ်ကလီၢ်ဖူးလီၤ. နာ်က့ယဖိဒိၣ်နာ်က့ ယမုၢ်ကၢၤယတဲအီၤကမၤစၢၤဝဲက့ၤဘၣ်ဒီး တုၤလၢဘူးထီၣ်ခါလၢန့ၣ်ဒုး လွံၢ်ကလီၢ်ယဲၢ်ကလီၢ်ဒုးမၤဝဲက့ၤကီးလီၤ. ဒီး တၢ်ဂ့ၢ်ကီဒိၣ်ဘၣ်မ့ၢ်နီၤ, ယဆိကမိၣ်ဒုးပှၤအါဒံအါဂၤဒုး ပမ့ၢ်ထီၣ်ဖှိၣ်ထီၣ်လိာ်သးဂၤစဲးဂၤစဲးတဂၤတကလီၢ်တကလီၢ်ဘျဲၣ်တဂၤ dollar 50 တပီၢ် အဃိန့ၣ် ယသးအိၣ်တဲဒ်န့ၣ်လီၤမ့ၢ်နီၤ. အဝဲဒၣ်လၢလီၢ်ခံကတၢၢ်န့ၣ် ကွဲးကဝဲဒ်လဲၣ်န့ၣ် လၢခရံာ်တၢ်မၤအပူၤ မၤသကိးတၢ် ဆဲးလီၤ တၢ်အိၣ်ဖှိၣ် Network နီၢ်အစၢ်မတဂၤဒုး ယတသ့ၣ်ညါဘၣ်နၤ, ဖိသၣ်ဒိၣ်ထီၣ်လၢခံဒီးဝံသးစူၤနီၤ, ပဟးထီၣ်အီၤဒီးအနံၣ်ယံာ်လါယံာ်ဘျီဒီး ပတသ့ၣ်ညါယွၤ ဖိသၣ်ဒိၣ်ထီၣ်က့ၤလၢပလီၢ်ခံဒီး အဝဲသ့ၣ်ကဲထီၣ်က့ၤခိၣ်ကဲထီၣ်က့ၤနၢ်ဒီး ပဒွးတဘၣ်လၢၤဘၣ်. ဆဲးလီၤတၢ်အိၣ်ဖှိၣ်သရၣ် စီၤကီၢ်မုၢ် သရၣ်စီၤကီၢ်မုၢ်မ့ၢ်နီၤ. အဃိန့ၣ် ယသးအိၣ်တဲဒုးသ့ၣ်ညါဘၣ်က့ၤ ယဖိယလံၤလၢ မုၢ်ထါညါအံၤ ပှၤထံသီ လၢဟဲအိၣ်လၢကီၢ်ချၢသ့ၣ်တဖၣ်နီၤ, အဝဲဒၣ်ယလဲၤဒီး သုမ့ၢ်နၢ်ဟူဒီးသုဆှၢလီၤန့ၢ်သးကွ့ၢ်ကွ့ၢ်နီၤ, ဆှၢလီၤန့ၢ်သးကွ့ၢ်ကွ့ၢ်ဒီး ကတုၤဒၣ်ဝဲတဂၤလၢအိၣ်တဂၤလၢအိၣ်, ဖဲဘၣ်န့ၣ်ဒီး ဖဲတၢ်သးအိၣ်လီၤနီၤ, တမ့ၢ်လၢတၢ်မၢဆူၣ်တၢ်ဃ့ဆူၣ်တမ့ၢ်ဘၣ် တၢ်ဝဲအံၤန့ၣ်, ပဝဲဒၣ်န့ၣ် မ့မ့ၢ်လၢကီၢ်ပူၤဒုးပှၤဃ့မ့ၢ်နီၤ, မ့မ့ၢ်လၢကီၢ်ပူၤန့ၣ် အဝဲသ့ၣ်သးမၤဝဲတဂၤန့ၣ် ယဲၢ်ကလး, မ့ၢ်တၢ်ဝံဖိလၢဖးဃၢတဝံဖိညါ တၢ်ယဲၢ်ကလးန့ၣ်, အဃိန့ၣ် ပဝဲပှၤကီၢ်ချၢဒုး ပတသးမၤန့ၢ်သုဘၣ်, တၢ်ပဒွးလၢက့ယဲၢ်ကလးဟီဒုး မ့ၢ်တၢ်အလီၤနံၤလၢပဂီၢ်လီၤမ့ၢ်နီၤ, အဃိန့ၣ် ယတဆၢတဲာ်ဘၣ်. အဃိန့ၣ် ကွၢ်သုမ့ၢ်သးအိၣ်မၤဖဲယဲၢ်ကလးဒံး budget အသိးဒီး သုမၤသ့, သုမ့ၢ်မၤအါန့ၢ်ယဲၢ်ကလးဒီး သုမၤသ့, သုမၤစှၤန့ၢ်ယဲၢ်ကလးဒီး တတဲအါဘၣ် သုမၤသ့လီၤ. အဃိန့ၣ် ဒီး သုမ့ၢ်တဆဲးကျိးဒီးယၤဘၣ်ဆၣ်သနာ် ဆဲးကျိးဒီးပှၤလၢအဆဲးကျိးလိာ်သးဒီးသုသ့ၣ်တဖၣ်အံၤဒီး ဝံၤဒီးသုဆှၢလီၤကျိၣ်စ့နီၤ, သုမ့ၢ်ကဆှၢလီၤကျိၣ်စ့ဃီန့ၣ်ဒီး စ့န့ၣ်ကဘၣ်တုၤလီၤဝဲဖဲလဲၣ်ဖဲလဲၣ်ဃီဒီး ပကဟ့ၣ်လီၤသု နာ်က့ တလိၣ်လၢဘၣ်ဟ့ၣ်လီၤသုဘၣ်. သုဆှၢလီၤစ့လၢ စ့းကၠံမ့ၢ်ဂ့ၤ, လၢကီးကရံးမ့ၢ်ဂ့ၤန့ၣ် သုဆှၢလီၤန့ၣ်လီၤ သုနၢ်ဝါ. အဃိန့ၣ် သုဆှၢလီၤနီၣ်ဂံၢ်ဖျၢၣ် 10 န့ၣ် တုၤ direct direct လီၤ. ဒီးမ့ၢ်တုၤဘျီသုဆှၢအီၤက့ၤ receipt ဒီးသုမၢပှၤလဲၤထုးထီၣ်က့ၤတဝံၤလီၤနီၤ. အဃိန့ၣ် ယသးအိၣ်တဲဒုးသ့ၣ်ညါသုဒ်န့ၣ်လီၤ. ဘၣ်မနုၤလဲၣ် ပကစးထီၣ်တ့ဆိအီၤ, ပကစးထီၣ်တ့ဆိအီၤန့ၣ် အဃိန့ၣ် ပကမၤဆိတစဲး အနီၢ်ကီၢ်ဒုးစ့ဒုး ပကူၣ်ဘၣ်ဒုး နးနးနာ်က့ မ့ၢ်ယၤဒုး ယတခဲဘၣ်. လၢတၢ်ဘူၣ်တၢ်တီၢ်တကပၤဒုး ယတၢ်ထူးတၢ်တီၤမ့ၢ်အိၣ်နာ်က့ ထဲလဲၣ်ထဲလဲၣ်လၢဟီၣ်ခိၣ်ချၢအံၤ ယသံက့ၤကၠီၤတၢ်န့ၣ်နီတမံၤဘၣ်အဃိ ယတလိာ်ကီအါအါဂီၢ်ဂီၢ်ဘၣ်. ကအိၣ်မ့ၢ်ယဲအိၣ်မ့ၢ်ယဲဝံၤလီၤ. ထီဘိန့ၣ် ယပာ်လီၤသးဒ်န့ၣ်လီၤ. အဃိန့ၣ် ယအဲၣ်ဒိးသးအိၣ်တဲ ဘၣ်ယပှၤကလုာ်ထံဖိကီၢ်ဖိဒ်န့ၣ်လီၤ. ပှၤဝဲဒၣ်န့ၣ် ပှၤကဲထီၣ်ခိၣ်ကဲထီၣ်နၢ် ပှၤကဲဒိၣ်ကဲထီလီၤ. ယဲဒုး သ့ၣ်ညါဘၣ် လၢဖျ့ဃံလၢယထၢၣ်ပူၤလဲၤလဲၤလီၤ. ယကွၢ်ပှၤမ့ၢ်တမၤတမၤ ယကစၢ်မၤလီၤ ယဒါယဲသ့လီၤ. လၢယအိၣ်လၢတၢ်ပၢၢ်ဆၢပူၤလံၤလံၤလီၤ ယမၤဒ်န့ၣ်လီၤ. အဃိန့ၣ် ယနီၣ်ထီၣ်ဘၣ်က့ၤတဘျီခါလၢသုးခိၣ်တံၢ်လဲၣ်, သုးခိၣ်တံၢ်လဲၣ်တဲယၤ ယီၤဧၢ တဲယၤနၤယၤထီၣ်အံၤ ပပၢၢ်ဆၢတၢ်တသ့ဘၣ်အဃိန့ၣ် ပတကဲဒိၣ်ဘၣ်. ပၢၢ်ဆၢတၢ်တသ့ဘၣ်အဃိန့ၣ် လၢတၢ်ပၢၢ်ဆၢက့န့ၣ် ပကက့ၤဒါထီၣ်လၢပဟံၣ်သ့ၣ်ဘၣ်ဖိတက့မးတပၣ်တအိၣ်ဘၣ်. မ့ၢ်တၢ်ခါန့ၣ် ထီၣ်ခးမျးကယၤပှဲၤထးလီၤ. မ့ၢ်ယၤဒုးတပၣ်ဘၣ် တအိၣ်ဘၣ်. အဃိန့ၣ် ပှၤဝဲဒၣ်ဒုးပထံၣ်မးနီၤ တနီၤနီၤ မ့ၢ်တဲဒီးယဲန့ၣ် လီၤဂာ်လၢပတဲဆါဒီးပှၤဒီး တဂ့ၤယဲဘၣ်. ပတတဲဆါယဲဘၣ်မးနီၤ တၢ်ပှၤမၤဒီးပှၤအီၣ်ခိၣ်မ့ၢ်လိၤန့ၣ် ပတတဲအါမး. အဃိန့ၣ် ယသးအိၣ်တဲဒုးနၢ်ဟူဘၣ် ယပှၤကလုာ်ယဲန့ၣ်လီၤမးနီၤ. အဝဲဒၣ် တဟါညါအံၤန့ၣ် ယသးအိၣ်တဲဘၣ်က့ၤယ သဝီဖိ ဒီး ပှၤထံဂုၤသီသဝီနီၤ, ထံဂုၤသီလၢယၤယသ့ၣ်ညါသးပှၤထံဂုၤသီ လၢလဲၤအိၣ်လၢထံဂုၤကီၢ်ဂၤ တကိးထီၣ်ကီၢ်မံၤဘၣ်. မ့ၢ်သ့ၣ်ညါလိာ်သးလၢယၤ ယအိၣ်ယဘၣ်ဆိၣ်ဂ့ၤလၢကစၢ်ယွၤလီၤဒုး, ယဆိကမိၣ်တၢ်ဂ့ၢ်ကီတအိၣ်နီတဂၤဘၣ်နီၤ. ယဲဒၣ်ဒုး ready လီၤ, ဒ်သိးယတဲပာ်သုန့ၣ်လီၤ. ဘၣ်မတၤလဲၣ်, တၢ်လၢထံဂုၤသီအံၤ, တၢ်လၢကီၢ်ပယီၤနးဒိၣ်မးခဲအံၤ, ယဆါယကျီၢ်ဒီတဂီၢ်န့ၣ် ကျီၢ်ဒု 10 ဘျဲၣ်န့ၣ်, န့ၢ်အကျီၢ် 40 လီၤ. နအိၣ်ဖဲကီၢ်အမဲရကၤအံၤ နဆါကျီၢ်ဒု 10 ဘျဲၣ်ခဲအံၤ န့ၢ်လၢကလးဒီး, dollar လၢကလးဒီး, ကျီၢ်တဒုဃိးပီၢ်နွံပီၢ်ဃိးပီၢ်တမၢ, ကျီၢ်လၢ, ကျီၢ်ဖါတံၢ်ရၢန့ၣ် တမၢဘၣ်နပှ့ၤတန့ၢ်ဘၣ်. အအံၤကျီၢ်ဖါတံၢ်တဒုမး နဆါန့ၢ်နွံကလီၤလီၤဒီး, အဃိန့ၣ်နးဒိၣ်မး. အဃိန့ၣ် တၢ်ဂ့ၢ်ကီတအိၣ်ဘၣ်နာ်က့န့ၣ်, တၢ်ကီတၢ်ခဲတအိၣ်နီတမံၤဘၣ်. ယဲဒုး, ဒ်သိးယတဲမုၢ်ကၢလီၤ, ဟီၣ်ခိၣ်ချၢယတလီၤကီတၢ် ဒိၣ်ဒိၣ်ထီထီလၢကဲဆီဘၣ်. အဃိန့ၣ်ဒီး ပကသးအိၣ်မၤသကိး, ပကသးအိၣ်မၤသကိးဒီး ပကဆၢဂ့ၤဆၢဝါလီၤက့ၤပသး, ဒီးပှၤဖှိၣ်ထီၣ်လီၤကီးပသးဃူဃူဒီး ပကတုၤလၢ ပတၢ်တီၤတၢ်မုၢ်လၢ်ကလၢပှဲၤဝဲ လၢပတၢ်အိၣ်ဖှိၣ်အတၢ်သူၣ်ထီၣ်တဘျီအံၤ, လၢလါဒ့အလါ November တုၤလါ December ဒီးကဝံၤဝဲ, ဒီးကျိၣ်စ့ကလၢကပှဲၤဝဲ, လၢတၢ်သူၣ်အိၣ်သးအိၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢ ယတၢ်အိၣ်ဖှိၣ်ဖိသ့ၣ်တဖၣ်အလိၤ, ဒီးယဒူဖိသဝီဖိသ့ၣ်တဖၣ်အလိၤကိးဒံးကိးနီၢ်ဂၤဒဲးဒီး ကဆီၣ်ထွဲမၤစၢၤက့ၤဝဲဘၣ်န့ၣ်လီၤ. နာ်က့ဖဲဘၣ်အံၤဒုး ယသးမၤဘူၣ်လံ, မ့မ့ၢ်ယၤဒီး ယဟံၣ်ဖိဃီဖိ ယဖိဒိၣ်ကၢ်လံၤသ့ၣ်တဖၣ် ယဖိယလံၤသ့ၣ်တဖၣ်ဒုး ဂၤစဲးဂၤစဲးဒုး ယဆိကမိၣ်ဒုး အကျီၢ် 10 လၢဘျဲၣ်လီၤနီၤ, တစှၤန့ၢ်ဘၣ်အကျီၢ် 10 ဘၣ်, ဆိကမိၣ်ယဲလီၤ. အဃိန့ၣ်ဒီး မ့ၢ်တၢ်တူၢ်ခီၣ်ပာ်သးမ့ၢ်အိၣ်ဒ်သိးယဒီးယၤအံၤ အဒူၣ် 10 ဒုး ကန့ၢ်အကျီၢ် 100 နီၤ, အဃိန့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤမ့ၢ်နီၤ. အဃိန့ၣ်ဒီး ပကတဲသကိးတၢ်ပှဲၤလီၤ. မ်တၢ်ထံတၢ်တီကစၢ်ယွၤကဆိၣ်ဂ့ၤဘၣ်က့ၤယပှၤကလုာ်ခဲလၢာ် လၢဟီၣ်ခိၣ်ဒီတဘ့ၣ်ညါ မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ. တဲသကိးတၢ်ပှဲၤအံၤလီၤ.